ကဲ ယၤန့ၣ် ယမံၤမ့ၢ်ဝဲဒၣ်တီနံၣ်ညိၣ်, ဒီးယမူယဒါတၢ်ဖံးတၢ်မၤန့ၣ်မ့ၢ်ဝဲဒၣ် စံၣ်ညီၣ်ကွီၢ်. ယမ့ၢ်စံၣ်ညီၣ်ကွီၢ်တဂၤလၢ အကဘၣ်စံၣ်ညီၣ်ဆၢတဲာ်တၢ်, ဒီးတၢ်စံၣ်ညီၣ်ဆၢတဲာ်လၢယကဘၣ်မၤအီၤတနံၤညါန့ၣ် ဘၣ်ဃးဝဲဒၣ်ဒီး တၢ်စံၣ်ညီၣ်ဆၢတဲာ်ဘၣ်ဃးလၢ ညၣ်အုၣ်တၢ်ဂ့ၢ်. ဒီးတနံၤညါအံၤန့ၣ် ယထံၣ်ဘၣ်ဝဲဒၣ် ထံဖိကီၢ်ဖိကမျၢၢ် ဆှၢထီၣ်ဝဲဒၣ်တၢ်ဂ့ၢ်ဘၣ်ဃးညၣ်အုၣ်တၢ်ဂ့ၢ်အါမး, ခီဖျိလၢညၣ်အုၣ်တၢ်ဂ့ၢ်အဃိန့ၣ် ပှၤတနီၤတဲအါလိာ်သး, တဲဆါလိာ်သးဒီး ကဲထီၣ်ဝဲဒၣ် တၢ်မၤဘၣ်ဒိဝဲပှၤကညီအခွဲးအယာ်အဃိန့ၣ် ပှၤဆှၢထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢ စံၣ်ညီၣ်ကွီၢ်တီနံၣ်ညိၣ်အိၣ်လၢကဘၣ်စံၣ်ညီၣ်ဆၢတဲာ်တၢ်ဂ့ၢ်အံၤလီၤ. ဒီးတၢ်စံၣ်ညီၣ်လၢယကဘၣ်မၤအီၤတနံၤညါန့ၣ် ဘၣ်ဃးဝဲဒၣ်ဒီးညၣ်အုၣ် မ့ၢ်တဂၤညၣ်အုၣ်လဲၣ်, တဂၤမုၢ်လါစ့ဖီညၣ်အုၣ် ဒီးမုၢ်ဂၤတဂၤ အိၣ်လၢအမဲရကၤ, ခီဖျိလၢ အညၣ်အုၣ်ဧါ မ့တမ့ၢ် ဒ်လဲၣ်ဒ်လဲၣ် နၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ် ယကွၢ်က့ၤတၢ်ဂ့ၢ်တၢ်ကျိၤလၢပှၤဆှၢန့ၢ်ယၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢအမၤဘၣ်ဒိဝဲဒၣ်ထံကီၢ်တၢ်သိၣ်တၢ်သီ အဃိန့ၣ် အလီၢ်အိၣ်စ့ၢ်ကီး ဒ်ယမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် အလီၢ်အိၣ်စ့ၢ်ကီးလၢယကဘၣ်ဘှါစဲက့ၤတၢ်ဂ့ၢ်အံၤလီၤ. တချုးလၢယဘှါစဲဝဲဒၣ်ညၣ်အုၣ်တၢ်ဂ့ၢ်န့ၣ် ယကတဲဘၣ်ဃးဒီးညၣ်အုၣ်အဂ့ၢ်အကျိၤ. တၢ်လၢညၣ်အုၣ်န့ၣ် ပှၤဒုးကဲထီၣ်ညၣ်အုၣ်န့ၣ် မၤကမၣ်လံထံကီၢ်တၢ်သိၣ်တၢ်သီ ပီၣ်လဲၣ်အတၢ်သိၣ်တၢ်သီလံ, ဒီးတၢ်သးသမူအတၢ်သိၣ်တၢ်သီ. ညၣ်တဘိလၢနမၤန့ၢ်အီၤန့ၣ် နီၢ်နီၢ်န့ၣ် နကဘၣ်အီၣ်တဘျီဃီ. ဘၣ်ဆၣ်သနာ်က့န့ၣ် ပဝဲပှၤကညီသ့ၣ်တဖၣ်န့ၣ် အါတက့ၢ်ပာ်အုၣ်ဝဲ, ပာ်အုၣ်ဝဲအဃိန့ၣ် မၤကမၣ်ထံကီၢ်တၢ်သိၣ်တၢ်သီလၢ ညၣ်တဘိလၢအမၤဝဲန့ၣ် အဝဲတအီၣ်ဝဲတဘျီဃီဘၣ်, ပာ်အုၣ်ဝဲအဃိန့ၣ် မ့ၢ်တၢ်လၢအမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီန့ၣ်လီၤ. ဘၣ်ဆၣ်သနာ်က့ ဒ်ပဝဲပှၤကညီတကလုာ် ပအီၣ်တၢ်အုၣ်တၢ်ကျၢ်မုာ်အသိးန့ၣ် မ့မ့ၢ်လၢပကစၢ်ထံကီၢ်ပူၤန့ၣ် အဝဲန့ၣ်တမၤဘၣ်ဒိတၢ်နီတမံၤဘၣ်. ခီဖျိလၢ ပဝဲပှၤကညီသ့ၣ်တဖၣ်န့ၣ် အါတက့ၢ် ပပာ်အုၣ်ဝဲညၣ်အုၣ်, ညၣ်တဘိန့ၣ် ပပာ်အုၣ်အီၤဝဲန့ၣ် ပအီၣ်ဝံၣ်အဃိန့ၣ် မ့မ့ၢ်လၢပထံလီၢ်ကီၢ်ပူၤန့ၣ် တမၤကမၣ်တၢ်သးသမူအတၢ်သိၣ်တၢ်သီဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ကဒါက့ၤလၢ ထံဂၤကီၢ်ဂၤဒီး မ့ၢ်တၢ်လၢအမၤကမၣ်ဝဲ, ဘၣ်ဆၣ်သနာ်က့ပတတဲဘၣ်. ဒီးတၢ်လၢညၣ်အုၣ်န့ၣ် တလိၣ်လၢ တၢ်ဂ့ၢ်ကဘၣ်ထီၣ်တုၤလၢတၢ်အ့ၣ်လိာ်ဆိးက့ဘၣ်. ဘၣ်မနုၤအဃိလဲၣ်, တၢ်လၢညၣ်အုၣ်န့ၣ် ညၣ်အုၣ်လီၤ. တၢ်လၢညၣ်အုၣ်န့ၣ် နအီၣ်န့ၣ် မ့ၢ်တတဲနၤဘၣ်န့ၣ် အိၣ်နခံပူၤသး, နဘ့ၣ်ကဖိထီၣ် အဝဲန့ၣ်လီၤ. လၢကဘၣ်ဒုးကဲထီၣ်တၢ်အ့ၣ်လိာ်ဆိးက့အပတီၢ်န့ၣ် နီၢ်နီၢ်န့ၣ် တကြၢးအိၣ်ဘၣ်. ဘၣ်ဆၣ်သနာ်က့ ခီဖျိလၢအိၣ်အဃိန့ၣ် ဒ်ယမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် ယကဘၣ်ဃိထံတၢ်ဂ့ၢ်ဝဲဒီး ယကဘၣ်ဆၢတဲာ်ဝဲလၢ တၢ်ဂ့ၢ်ဝဲအံၤ ဒ်သိးကကဲထီၣ်တၢ်သူၣ်မံသးမံလၢပှၤအါဂၤအဂီၢ်န့ၣ်လီၤ. ပမ့ၢ်ကွၢ်ကဒါက့ၤတၢ်ဂ့ၢ်ဘၣ်ဃးဝဲဒၣ် သရၣ်မုၣ်လါစ့ဖီအညၣ်အုၣ်ဒီးမုၢ်ဂၤတဂၤန့ၣ် အညၣ်အုၣ် ညၣ်အုၣ်ဒ်သိးသိးလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ပာ်အုၣ်အီၤန့ၣ် တမ့ၢ်ညၣ်တကလုာ်ဃီဘၣ်သ့ၣ်သ့ၣ်, တမ့ၢ်ညၣ်ဒၣ် တၢ်လၢညၣ်အုၣ်န့ၣ် ပှၤမၤဝဲလၢအဘၢၣ်ခၣ်တနီၤဒံးဘၣ်. ဘၢၣ်ခၣ်ဒၣ်န့ၣ် နအီၣ်ဝံၣ်ဝံၣ်အဃိန့ၣ် ပှၤကိးလၢညၣ်အုၣ်နာ်က့ ဘၢၣ်ညၣ်ဘၢၣ်အုၣ်အိၣ်ယဲၢ်, ဘၢၣ်အုၣ် ဘၢၣ်ဘျုးအုၣ် ဒ်လဲၣ်န့ၣ် အဃိန့ၣ် တၢ်အုၣ်တၢ်ကျၢၤအံၤန့ၣ် ပအီၣ်ဝံၣ်န့ၣ် ခီဖျိလၢပဝဲသ့ၣ်တဖၣ် ပဟဲလီၤစၢၤလၢတၢ်အုၣ်တၢ်ကျၢၤအဃိန့ၣ် ပအီၣ် အဃိန့ၣ် ဆၢကတီၢ်နၣ်ရံၣ်ဝဲအံၤန့ၣ် ပသ့ၣ်ညါဘၣ်လၢ ညၣ်အုၣ်အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဟဲပၢၢ်ထီၣ်ဝဲ, ဒီးဒ်ယမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် ယကဘၣ်စံၣ်ညီၣ်ဆၢတဲာ်ဝဲတၢ်ဂ့ၢ်ဝဲအံၤ အဃိန့ၣ် ပ ပထံၣ်ဘၣ်လၢ တၢ်ဂ့ၢ်တၢ်ကျိၤပၢထီၣ်အံၤဝဲန့ၣ် ခီဖျိလၢ တၢ်တဲအါလိာ်သး ဒီးလၢနဂၤတဲ နီၢ်နီၢ်ပှၤဆါတၢ်ဖိတဂၤန့ၣ် အတၢ်ကမၣ်တအိၣ်နီတမံၤဘၣ်. ဘၣ်ဆၣ်နာ်က့ ပှၤလၢအပှ့ၤအီၣ်တၢ်ဖိတဂၤန့ၣ် ပှ့ၤအီၣ်ဝဲ ပှ့ၤအီၣ်ဝဲညၣ်အုၣ်လၢ ပှၤအဂၤတဂၤအိၣ်ဒီး လဲၤတဲဆါဘၣ်ဝဲပှၤလၢအဂၤတဂၤ. အဃိန့ၣ် နကဘၣ်ဃိထံတၢ်ဂ့ၢ်ဝဲန့ၣ် မ့ၢ်ကဲထီၣ်မတၤတဂၤတၢ်ကမၣ်လဲၣ်န့ၣ် ကဲဝဲဒၣ်ပှၤတဂၤလၢ ပှၤလၢအအီၣ်တၢ်တဂၤ ပှၤလၢအပှ့ၤအီၣ်တၢ်တဂၤတၢ်ကမၣ်လီၤ. ဘၣ်မနုၤလဲၣ် အဝဲမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢသဲစးဖးဒိၣ်ညါ. ခီပညီန့ၣ် နအီၣ် နပှ့ၤအီၣ်ပှၤတဂၤန့ၣ် ညၣ်အုၣ် နအီၣ်မ့ၢ်ဝံၣ်န့ၣ် နအီၣ်ဝံၣ်န့ၣ် နအိၣ်ဒၣ်နကျိးသ့လီၤ. ခီဖျိလၢအဝဲလဲၤတဲဆါဘၣ်ပှၤ, အဃိန့ၣ် တၢ်လၢထံကီၢ်တၢ်သိၣ်တၢ်သီန့ၣ် အိၣ်ဝဲဒၣ်လၢပတဘၣ်တဲဆါလီၤပသးဘၣ်, ပတဘၣ်ကွၢ်မဲာ်လီၤပသးဘၣ်, ပကဘၣ်ပာ်ကဲလီၤပသး. အဃိန့ၣ် ဖျါဒ်သိးလၢ ပှၤပှ့ၤအီၣ်တၢ်တဂၤန့ၣ် အတၢ်တဲဆါပှၤညီအိၣ်, အတၢ်ကွၢ်မဲာ်ပှၤဂၤအိၣ်အဃိန့ၣ်, အတၢ်ကွၢ်မဲာ်ပှၤဂၤမ့ၢ်တအိၣ်ဘၣ်န့ၣ် အတၢ်ကွၢ်မဲာ်ညၣ်အုၣ်အိၣ်အဃိန့ၣ်, အဝဲန့ၣ်မ့ၢ်တၢ်လၢအမၤကမၣ်ထံကီၢ်တၢ်သိၣ်တၢ်သီတၢ်ဘျၢသဲစးဖးဒိၣ်တခါလီၤ. ပမ့ၢ်ကွၢ်ကဒါက့ၤလၢပှၤဆါတၢ်ဒီး ပှၤဆါတၢ်န့ၣ် အတၢ်ကမၣ်တအိၣ်ဘၣ်. ပှၤတၢ်ကမၣ်အိၣ်န့ၣ်ခဲအံၤန့ၣ် ယကွၢ်န့ၣ် အမျးကယၤအါလၢဝဲဒၣ်လၢပှၤပှ့ၤအီၣ်တၢ် ပှၤတနီၤနီၤန့ၣ်ပှ့ၤအီၣ်တၢ်, ဒီးအဲၣ်ဒိးဒုးကဲထီၣ်ဝဲ တၢ်သဘံၣ်သဘုၣ်. အဃိန့ၣ် ဒ်ယမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် ယကဘၣ်စံၣ်ညီၣ်တၢ်တီတီလိၤလိၤလီၤ. အဃိန့ၣ် တၢ်စံၣ်ညီၣ်လၢအဂၤတၢ်မၤသံမၤဝီ တၢ်ဒုးတၢ်ယၤတလးန့ၣ် ယစံၣ်ညီၣ်အီၤညီ, ဘၣ်ဆၣ်နာ်က့ တၢ်စံၣ်ညီၣ်လၢညၣ်အုၣ်တခါအံၤန့ၣ် ယတစံၣ်ညီၣ်ဘၣ်နီတဘျီဘၣ်အဃိန့ၣ် မ့ၢ်တၢ်ကီတၢ်ခဲလၢယဂီၢ်တခါလီၤ. ကီဘၣ်ဆၣ်သနာ်က့ ဒ်ယမ့ၢ်စံၣ်ညီၣ်ကွီၢ်ယဖျိဝဲဒၣ် ဘှဲးယန့ၢ်ဘှဲးအဃိန့ၣ် ပှၤပာ်လၢယစံၣ်ညီၣ်ကွီၢ်တဂၤအသိးန့ၣ် တၢ်ဂ့ၢ်ဝဲအံၤန့ၣ် ယကဘၣ်မၤအီၤတုၤလၢအဘၣ်လီၤ. အဃိန့ၣ် မ့ၢ်ကွၢ်တရံးက့ၤဝဲဒၣ် ညၣ်အုၣ်န့ၣ် အဝံၣ်ဒုး ယဆိကမိၣ်န့ၣ် အဝံၣ်ဒုးအလီၤဆီအိၣ်မး, ပှၤလၢအပာ်အုၣ်ညၣ်သ့သ့ၣ်တဖၣ်န့ၣ် အညၣ်အုၣ်ဝံၣ်တက့ၢ်လီၤ. ပှၤလၢအပာ်အုၣ်ညၣ်အုၣ်ဒီးအဃုထၢဝဲဒၣ်ညၣ်အကလုာ်ဘၣ်တလးန့ၣ် အညၣ်အုၣ်ဝံၣ်တက့ၢ်လီၤ. ဝံၣ်ဂ့ၤတဝံၣ်ဂ့ၤ တၢ်လၢပအီၣ်ဝံၣ်န့ၣ် ပပှ့ၤအီၣ်ဒီးပအီၣ်ဒီး လီၤနုာ်လၢပဃုဖၢပူၤဝံၤလီၤ. လၢအကဘၣ်ဟဲထီၣ်ကဒါက့ၤလၢပကိာ်ပူၤဒီး ပကဟးတဲပှၤဂၤန့ၣ် ပကဘၣ်ဆိကမိၣ်ပဲာ်ထံနီၤဖးဒ်သိး ပှၤသုတဘၣ်ဒိဝဲဒၣ်ပှၤဂုၤပှၤဂၤအတၢ်မၤအီၣ် အတၢ်လုၢ်အီၣ်နီၢ်ခိသးသမူတဂ့ၤအဂီၢ်. ခဲအံၤန့ၣ် ပထံၣ်ဘၣ်လၢပှၤတဂၤပှ့ၤအီၣ်တၢ်ဝံၤဒီး အီၣ်တၢ်ဝံၤဒီး လဲၤတဲဘၣ်ပှၤတဂၤ, နာ်က့အဘၣ်သ့ၣ်သ့ၣ်အတပာ်သူၣ်ပာ်သးဘၣ် လၢလဲၤတဲဘၣ်ဃီ လၢန့ၣ်ဂၤကနၣ်တမုာ်ဝဲဒီး တဲထီၣ်ဝဲဆိၣ်လီၤထုလီၤဝဲဒီး ဘၣ်ဒိက့ၤပှၤလၢအဆါတၢ်သ့ၣ်တဖၣ်. အဃိန့ၣ် ပမ့ၢ်ကွၢ်တရံးက့ၤတၢ်ဂ့ၢ်ဝဲန့ၣ် ဘၣ်ဒိဝဲဒၣ်ထံကီၢ်တၢ်သိၣ်တၢ်သီ, ဘၣ်ဒိထံကီၢ်တၢ်သိၣ်တၢ်သီဖးဒိၣ်ညါအဃိန့ၣ် ဒ်ယမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် ယကဘၣ်စံၣ်ညီၣ်ယဲဒၣ်န့ၣ်လီၤ. ယကွၢ်တရံးက့ၤဆၢကတီၢ်နၣ်ရံၣ်မုၢ်မဆါတနံၤညါအံၤန့ၣ် ယကွၢ်တရံးက့ၤဘၣ်ဃး တၢ်ကူၣ်ဘၣ်ကူၣ်သ့အပတီၢ်န့ၣ်, အဃိန့ၣ် ဘၣ်ဃးလၢတၢ်ပှ့ၤအီၣ်ညၣ်အုၣ်နာ်က့န့ၣ် အကၠိကဘၣ်အိၣ်ထီၣ်ဝဲ, အကၠိမ့ၢ်တအိၣ်ထီၣ်ဘၣ်န့ၣ် တၢ်မ့ၢ်တဒုးအိၣ်ထီၣ်ဝဲဒၣ် education, ပှၤမ့ၢ်တမၤလိဘၣ်ညၣ်အုၣ်အဂ့ၢ်အကျိၤဘၣ်န့ၣ် ဆူမဲာ်ညါန့ၣ် တုၤကတုၤထီၣ် ကအိၣ်ထီၣ်ဒၣ်လဲာ်လၢတၢ်ဒုးတၢ်ယၤန့ၣ်သ့ဝဲအဃိန့ၣ်, ယအဲၣ်ဒိးဟ့ၣ်ကူၣ်ဟ့ၣ်ဖးလၢ ဆူမဲာ်ညါပဝဲပှၤကညီအကျါလီၤဆီဒၣ်တၢ် ပှၤအီၣ်ညၣ်အုၣ်န့ၣ် ပဝဲပှၤကညီအကျါန့ၣ် နၢ်ပၢၢ်ဝါလီၤ. အဃိန့ၣ် လၢပဝဲပှၤကညီအကျါန့ၣ် မ့ၢ်သ့န့ၣ် ဒုးအိၣ်ထီၣ်ဃုာ်ဒီးညၣ်အုၣ်အကၠိန့ၣ် ကမ့ၢ်တၢ်လၢအဂ့ၤဒိၣ်ကတၢၢ်န့ၣ်လီၤ. အဃိန့ၣ် တၢ်စံၣ်ညီၣ်ဝဲအံၤန့ၣ် ယကွၢ်ကဒါက့ၤန့ၣ် ပှၤဆါတၢ်တဂၤ ဒီးပှၤ ပှၤဆါတၢ်တဂၤဒီး ပှၤလၢဘၣ်တၢ်ကတိၤဆါလၢ ဘၣ်တၢ်ကတိၤဆါတဂၤန့ၣ် အတၢ်ကမၣ်တအိၣ်ဘၣ်, ရှဲလီၤဝဲန့ၣ်. အဃိန့ၣ် ပှၤတၢ်ကမၣ်ခဲအံၤအိၣ်န့ၣ် အိၣ်လၢပှၤလဲၤတဲဆါတဂၤ, ပှၤလၢအလဲၤတဲဆါတဂၤန့ၣ် အတၢ်ကမၣ်အိၣ်. အဃိန့ၣ် ဒ်အဝဲမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီအသိးန့ၣ် အဝဲဒၣ်န့ၣ် တၢ်စံၣ်ညီၣ်လၢအဂီၢ်မ့ၢ်ဒၣ်ဒ်အံၤလီၤ. အဝဲကဘၣ်ပှ့ၤဝဲဒၣ်ညၣ်အုၣ်လၢ သရၣ်မုၣ်လါစ့ဖီအိၣ် 1 ကံလိ, ဒီးလၢမုၢ်ဂၤန့ၣ်အိၣ် 1 ကံလိ, ဘီကဘၣ်ဟဲဟ့ၣ်အီၣ်ဝဲဒၣ်စံၣ်ညီၣ် အဝဲန့ၣ်မ့ၢ်ဝဲဒၣ်တၢ်စံၣ်ညီၣ်ဆၢတဲာ်လၢအဂီၢ်န့ၣ်လီၤ. ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤလၢအပှ့ၤအီၣ်တၢ်သ့ၣ်တဖၣ်န့ၣ်, ဒ်သိးလၢခံပပှၤကလုာ်သ့ၣ်တဖၣ် တၢ်လုၢ်အီၣ်နီၢ်ခိသးသမူအဂီၢ် ကဘၣ်လီၢ်ဘၣ်စး တၢ်တဲအါပိာ်အါလိာ်သးမ့ၢ်တသုတအိၣ်အဂီၢ်န့ၣ်, ပမ့ၢ်ပှ့ၤအီၣ် သရၣ်မုၣ်လါစ့ဖီ ညၣ်အုၣ် 1 ကံလိန့ၣ်, မ်ပကပှ့ၤအီၣ်စ့ၢ်ကီး ပမုၢ်ဂၤလၢအမဲရကၤန့ၣ် အညၣ်အုၣ် 1 ကံလိ, ဝံၣ်ဂ့ၤတဝံၣ်ဂ့ၤ, သုကဘၣ်ပှ့ၤဝဲဒၣ် တဂၤ 1 ကံလိဒ်သိးသိး, သုအီၣ်မ့ၢ်တဝံၣ်ဘၣ်န့ၣ် ဆှၢန့ၢ်ယၤ 1 ကံလိ. အဝဲန့ၣ်န့ၣ် မ့ၢ်ဝဲဒၣ် စံၣ်ညီၣ်ကွီၢ်တီၢ်န့ၢ်ညူ အတၢ်ဆၢတဲာ်လၢသုဂီၢ်န့ၣ်လီၤ. တၢ်ဘျုး.